BGF ပယီၤတဲလၢ ကျိချံအိၣ်ဖဲယီၤဒ့လိၤလီၤ, အံၤကျိချံဒီဒူၣ်တီၢ်တလၢ, သုထံၣ်မ့ၢ်ဧါ, ဖးကနၢၤ မိၢ်ဟ့, စံၣ်ဘၣ်မ့ၢ်ပူၤနီၤ, သုထံၣ်မ့ၢ်ဧါအံၤ, မီၤတ့ဝ့, ခွံဘျီမဲာ်, နလိမးမ့ၢ်အီၤလၢမျိုး, ဗိုလ်ချစ်သူ, မီၤန့ၢ်ဝ့ခွ့, နလိမးသးဒ်လံဝဲ, သတ္တိရှိလာခဲ့ ပြည့်မယ် မင်းတို့ကောင်တွေကို, ဒီမှာ ကျည်ဆံအများကြီးပဲ, သုမိၢ်လံၢ်ပူၤ သုပာ်သးသုဘူၣ်တၢ်, သုအမနုၤဒူဖိကမျၢၢ်ဖိလဲၤလဲၤ, သုဘူၣ်န့ၣ်သုဟဲထီၣ်ဝဲ, နဝၤတဘူၣ်သုဝဲတအိၣ်နီတဂၤဘၣ်, နကွၢ်အံၤ, နထံၣ်အံၤလၢအံၤ, တဲအံၤပှၤခးတၢ်မူဒါခိၣ်, သုထံၣ်မ့ၢ်ဧါအံၤ, မံၤလၢပှၤဒ့, ထံၣ်မ့ၢ်ဧါ, လၢအံၤ, RPG, ပှၤယီၤ RPG ဖိ, သုထံၣ်မ့ၢ်ဧါ, အိၣ်ကနဲဝဲဘူၣ်မိၢ်ဟ့တ့ဝ့လဲၤလဲၤလီၤနဝၤ, ယၤအံၤမ့ၢ်ကညီဖိ, ယအဲၣ်ကညီ, သးတလီၤထွံၣ်ဘၣ်, သုအီၣ်, ပယီၤမ့ၢ်သုသးလီၤပယီၤ, သုသးဘၣ်ဒီထွံၣ် သုသးဘၣ်အၢ, သုသးလီၤဘျၢလၢပှၤအ့ၣ်ကျါယဲန့ၣ် သုမၤမ့ၢ်လီၤ, အံၤလၢအံၤပှၤတရံးနၤန့ၣ်, မိၢ်ဟ့, လၢအံၤနထံၣ်ဒ့ကါခီ, နထံၣ်မ့ၢ်ဧါ, ဘူၣ်နဝၤဆိကမိၣ်တဂ့ၤ, ယၤနာ်က့ယတရံးနၤက့, နပာ်သးမ့ၢ်ဘူၣ်န့ၣ် ယကကဲနၤ, နဝၤ, လၢအံၤ ထိၣ်လွံၢ်ဒံၣ်နထံၣ်မ့ၢ်ဧါ, ဆီဒံၣ်, တကိးဘီဘီ, နကအီၣ်ဘၣ်တၢ်ဟီတဘျီဘျီဒုး, နတၢ်ဘူၣ်ဂ့ၤဘၣ်တဘျီနၤစဲးဖိန့ၣ် နဝၤ, နတၢ်ဘူၣ်ဖးဂ့ၤညါ, နမၤအါဘျီဘျီဒုးနကတဲာ်, ယစုသးအံၤ, တဆဲးတကီး, ယကွၢ်နမါတမုာ်ဘၣ်, သုနဝၤ, သုမၤယၤမ့ၢ်လီၤ, တဲအံၤတမ့ၢ်အီၣ်ပယီၤလါလဲဘၣ်. ကဲလီၤနီၤ တကိးသ့ၣ် ကိးဂၤဒဲး, ပဒံၣ်ပဒါ,